ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 29 သီ 2023 ဒီးပကမၤလိသကိးလံာ်ခံကွဲးနီၣ်တၢ် အဆၢဒိၣ် 31 အဆၢဖိ 1 ပလၢ 21 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. တီဝဲလိာ်ဝဲစီဝဲဆှံဝဲ တသန့ၤသးလၢပှၤနီတဂၤ မူဝဲထူယိာ်ပာ်သးဘိယွၤပကစၢ် ပစီၤပၤဧၢ, ဘူၣ်ထီၣ်ဘါထီၣ်နၤ စံးထီၣ်ပတြၢၤနၤ မၤလိနကလုၢ်နကထါ ဒီးခဲအံၤလၢဒီပုၢ်ဝဲၢ်တံၤသကိးသ့ၣ်တဖၣ်အသိး ကျါပကမၤလိကဒီးကစၢ်အကလုၢ်ကထါ ကစၢ်အကအိၣ်ဒီးပှၤ ဟ့ၣ်လီၤပှၤတၢ်ကူၣ်သ့ တၢ်သးဖး တၢ်သးဆး လံာ်စီဆှံလၢဖးအီၤအဖျၢၣ်သ့ၣ်တဖၣ် ကရှဲဝဲလၢပဂီၢ် ပကနၢ်ပၢၢ်နၢ်ဘှါအီၤ ဒီးပကသ့ၣ်ညါ ဒီးကဒုးသးဖးသးဆး ဒုးဘၣ်ဆိၣ်ဂ့ၤဆိၣ်ဝါပဝဲတဂၤတဂၤ ပဝဲဟံၣ်ဃီဒူၣ်ထၢ ဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂီၤကိးဂၤဒဲး ကလဲၤတၢ်လၢကစၢ်ယွၤအတၢ်မ့ၢ်တၢ်တီအပူၤ ဒီးကပှဲၤဒီးတၢ်သူၣ်ခုသးခုကသ့ဒၣ်ဝဲ, ဒီးဆိၣ်ဂ့ၤက့ၤပထံပကီၢ် ဒ်သိးဒီးတၢ်ခဲလၢာ် ကဘၣ်လီၢ်ဘၣ်စးက့ၤလၢယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအစိကမီၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ခံကွဲးနီၣ်တၢ် အဆၢဒိၣ် 31 အဆၢဖိ 1 ပလၢ 21 အဝဲအတၢ်ဂ့ၢ်မိၢ်ပှၢ် ဒ်လၢခ့ခါကျိာ်လံာ်စီဆှံ ပာ်ဖျါဝဲအသိးန့ၣ် စံးဝဲဒၣ်လၢစီၤဃံးစကံယၤမၤသီထီၣ်က့ၤ တၢ်ဘူၣ်တၢ်ဘါအတၢ်အိၣ်မူန့ၣ်လီၤ. အဝဲအဆၢဖိ 1 ပလၢ 21 ဟ့ၣ်တံၢ်ဃာ်ဝဲဒၣ် တၢ်ဂ့ၢ်ထဲတမံၤလီၤ. ဒီးအဲကလံးလံာ်စီဆှံအဂၤအါတက့ၢ်စ့ၢ်ကီးန့ၣ် စံးဝဲဒၣ်လၢ The Reform of Hezekiah လီၤ. Hezekiah ဝံစီၤပၤစီၤဃံးစကံယၤ ဝဲဒၣ်မၤသီထီၣ်က့ၤတၢ်အံၤန့ၣ်လီၤ. မၤဂ့ၤထီၣ်က့ၤတၢ်, ဒီးလၢ Harper Study Bible အညါပူၤန့ၣ် အတၢ်ဂ့ၢ်မိၢ်ပှၢ်န့ၣ် ပာ်လီၤဝဲသၢမံၤလီၤ. တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် Further Reforms of Hezekiah အခီပညီန့ၣ် စီၤပၤဃံးစကံယၤ မၤသီထီၣ်အါထီၣ်တၢ်န့ၣ်လီၤ. ဒီးနီၤဖးလီၤဝဲတၢတမံၤအံၤန့ၣ်န့ၣ် The High Places Destroyed ဒီးတၢ်လီၢ်ထီၣ်ထီသ့ၣ်တဖၣ်န့ၣ် ဘၣ်တၢ်မၤလီၤပှီၢ်ကွံာ် ဘၣ်တၢ်သုးကွံာ်အီၤ ဘၣ်တၢ်မၤဟးဂီၤမၤလီၤကလဲကွံာ်အီၤလီၤ. အဝဲအဆၢဖိ 1 လီၤ. ဒီးခံမံၤတမံၤန့ၣ် စံးဝဲဒၣ်လၢ The Levitical Service Reform အဝဲန့ၣ် ပှၤလ့ၤဝံဖိအတၢ်မၤယွၤအတၢ်မၤယဲန့ၣ် အဝဲဘၣ်တၢ်မၤသီထီၣ်က့ၤအီၤ ဒ်သိးဒီးကအိၣ်ဒီးတၢ်စီတၢ်ဆှံအဂီၢ်အံၤန့ၣ်လီၤ. အဆၢဖိ 20 ပလၢ 19 ဒီးသၢမံၤတမံၤန့ၣ်မ့ၢ်ဝဲဒၣ် The Personal Faithfulness of Hezekiah စီၤပၤဃံးစကံယၤအနီၢ်ကစၢ်ဒၣ်ဝဲ အတၢ်သးတီ အတၢ်သးတီဒီးအနီၢ်ကစၢ် အတၢ်သးတီဒီးယွၤသ့ၣ်တဖၣ်အံၤန့ၣ်လီၤ. အဆၢဖိ 20 ပတုၤလၢ 21 အံၤန့ၣ်လီၤ. အဝဲန့ၣ်ဒ် Harper Study Bible နီၤလီၤဝဲအသိးလီၤ. ဒီးပဝဲလၢ ပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ကလုာ်ထံကီၢ်ဘီၣ်ညီထီၣ် ခီပညီန့ၣ် ပှၤကလုာ်နထံနကီၢ် ဒူၣ်ဖိထၢဖိ တၢ်ဘူၣ်တၢ်ဘါ တၢ်ဘီၣ်ထီၣ်ညီထီၣ်ကအိၣ်ဝဲဒၣ် လုၢ်တၢ်ဆံဆဲၣ်ဟ့ၣ်ယွၤအဂီၢ်, အခီပညီ နဘၣ်မၤတၢ်လုၢ်တၢ်ပာ် နဘၣ်ဟ့ၣ်တၢ်ဆံဆဲၣ်ပူတပူ, ဒီးနဘၣ်မၤတၢ်လၢယွၤအဟံၣ်အဂီၢ်အံၤန့ၣ်လီၤ. မ့ၢ်မၤဒ်န့ၣ်အဃိသတးန့ၣ်ဒီး အခီပညီန့ၣ် ကလုာ်ဒီးထံကီၢ် အဝဲကဘီၣ်ထီၣ်ညီထီၣ်ဝဲဒၣ်လီၤ. ထံကီၢ်ဒီးပှၤကလုာ် ထံဖိကီၢ်ဖိတဘီၣ်ထီၣ်ညီထီၣ်န့ၣ်လၢမနုၤအဃိလဲၣ်, မ့ၢ်လၢအမၤဟးဂီၤတၢ်ဘူၣ်တၢ်ဘါတၢ်တီတၢ်လိၤ, ဒီးဘူၣ်ထီၣ်ဘါထီၣ်တၢ်လၢအတမ့ၢ်ကစၢ်ယွၤနီၢ်နီၢ်သ့ၣ်တဖၣ်, အဃိသတးန့ၣ် ထံကီၢ်တၢ်ဘူၣ်တၢ်ဘါသ့ၣ်တဖၣ်ဟးဂီၤဝဲဒၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 10 ဒီးအဆၢဖိ 21 လီၤ. အဆၢဒိၣ် 31 အဆၢဖိ 10 အံၤန့ၣ် စံးဝဲဒၣ်, ဒီးစီၤစၤဒိးပှၤဟံၣ်ဖိပှၤလုၢ်တၢ်အဒိၣ်အခိၣ် စီၤဂစၤရယၤ စံးဆၢတၢ်ဒီးစံးဝဲဒၣ်, လၢပှၤဟဲစိာ်သီ တၢ်မၤဘူၣ်ဆူယွၤအဟံၣ်ပူၤလံၤလံၤန့ၣ် ပတၢ်အီၣ်အါလံ. လၢညါခီန့ၣ် ပတၢ်အီၣ်တအါ, အခဲအံၤန့ၣ် ပတၢ်အီၣ်အါလံ. ပပာ်လီၤတဲာ်တၢ်လၢအါလီၤ. အဂ့ၢ်ဒ်အံၤ, ယွၤဆိၣ်ဂ့ၤလံအပှၤဂီၢ်မုၢ်လံ, ဒီးတၢ်လၢအအိၣ်လီၤတဲာ်တဖၣ်န့ၣ် မ့ၢ်တၢ်ဖိတၢ်လံၤဂီၢ်မုၢ်အံၤလီၤ. သရၣ်ဒိၣ်တဂၤန့ၣ်န့ၣ် အဝဲဒၣ်အုၣ်သးဒီးတဲဒၣ် လၢညါခီန့ၣ်န့ၣ် သးတမၤ သးဖျီၣ်လံာ်စီဆှံကၠိဒီး သးတမၤကစၢ်ယွၤအတၢ်မၤ, သးမၤတၢ်စံးဘှါယ့, ဒ်သိးသးကအီၣ်ကုၢ်အီပှဲၤ, သးမၤစံးဘှါယ့ခါန့ၣ် အခီပညီန့ၣ် သးကပာ်ဃုသူၣ်ဃာ်သးန့ၣ်နီၤ, ဝီစၢ်န့ၣ်နီၤ, ဟၢဖၢဆးအဂီၢ်တၢ်မနုၤမးတအိၣ်, ဒီးသးဘၣ်ဂဲၤလိာ်ဒၣ်ဒ်န့ၣ် တဘျုးနံၣ်ဒီးလၢခံန့ၣ် သးမၤက့ၤကစၢ်ယွၤအတၢ်ဖံးတၢ်မၤတဘျီဃီန့ၣ်ဒီး အခီပညီန့ၣ် တၢ်တစုလီၤဒံးဘၣ်, ဟၢဖၢဆးအဂီၢ်နီၤ, ဘုဃုဃုစဲန့ၣ် ဟဲတုၤလံ, တၢ်အါအါဂီၢ်ဂီၢ်လံ, အဝဲအုၣ်သးဒ်န့ၣ်, ဒီးခဲသရၣ်ဒိၣ်ဝဲန့ၣ်ဒ်တအိၣ်လၢၤဘၣ်. အဃိသတးန့ၣ်န့ၣ်ဒီး တုၤနဟဲစိာ်တၢ် အဝဲအံၤန့ၣ် ဆူကစၢ်ယွၤအအိၣ်န့ၣ်ဒီး ကစၢ်ယွၤဟဲစိာ်တၢ် ဆူနအိၣ်အါအါဂီၢ်ဂီၢ်အံၤန့ၣ်လီၤ. အဝဲအံၤန့ၣ် တၢ်ကလုၢ်ထူ အဆၢဖိ 10 ဒီးအဆၢဖိ 21, အဆၢဖိ 21 န့ၣ် အဝဲ personal faithfulness of Hezekiah လီၤနီၤ. စီၤဃံးစကံယၤအနီၢ်ကစၢ်ဒၣ်ဝဲန့ၣ်လီၤ. အဆၢဖိ 21 ဒီးကယဲၢ်တၢ်မၤလၢအမၤထီၣ်သီလၢယွၤအဟံၣ်အတၢ်မၤအပူၤ, ဒီးလၢတၢ်သိၣ်တၢ်သီအပူၤ, ဒီးလၢတၢ်မၤလိာ်အပူၤ, ဒ်သိးအကဃုကစၢ်တမံၤလၢ်လၢ်န့ၣ်, အခီပညီန့ၣ်န့ၣ် တၢ်မၤလိာ်အပူၤမ့ၢ်ဂ့ၤ, တၢ်သိၣ်တၢ်သီအပူၤမ့ၢ်ဂ့ၤ, လၢတၢ်မၤအပူၤ, လၢတၢ်လဲၤခီဖျိဃုကစၢ်ယွၤစ့ၢ်ကီး, နမ့ၢ်ဃုကစၢ်ယွၤတမံၤလၢ်လၢ် ဒ်သိးအကဃုကစၢ်တမံၤလၢ်လၢ်န့ၣ် မၤဝဲလၢသးဒီဖျၢၣ်ညါ, ဒီးဘီၣ်ထီၣ်ညီထီၣ်ဝဲလီၤ. အဝဲန့ၣ်မ့ၢ်တၢ်ကလုၢ်ထူခံတီၤလီၤ. တၢ်ကတိၤလၢညါန့ၣ် နမ့ၢ်ဟဲစိာ်တၢ်ဆူယွၤအဟံၣ်န့ၣ် ယွၤကဟဲစိာ်တၢ်ဆူနဟံၣ်လီၤ. အခီပညီ ပလဲၤစိာ်တၢ်ဆူကစၢ်ယွၤအဟံၣ်န့ၣ်အိၣ်ဒၣ်စှၤစှၤလီၤ. ဘၣ်ဆၣ်က့န့ၣ်န့ၣ် ကစၢ်ယွၤစိာ်တၢ်ဆူပဟံၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်ကတိၤလၢညါလီၤ. ဒီးတၢ်မၤလိတၢတမံၤအံၤန့ၣ်န့ၣ် ယူဘံၣ်အ့နၤ ရ့လးမး, ယူဘံၣ်အံၤန့ၣ် အဝဲယူအံၤန့ၣ် ယူဒၤလီၤ, ဘံၣ်ယၤမံၣ်, အ့ဖြဲၣ်န့ၣ်နီၤ, အ့အံၤန့ၣ် အ့ဖြဲၣ်, မနၤၡ့ ရ့လးမး, အခီပညီန့ၣ် ပှၤယူဒၤဖိ, ပှၤဘံၣ်ယၤမံၣ်ဖိ, ပှၤအ့ဖြဲၣ်ဖိ, ပှၤမနၤၡ့ဖိ, ပှၤအံၣ်စရ့လးဖိ မၤတၢ်မနုၤလဲၣ်, ဟးဂီၤလီၤပှီၢ်အၡ့ရၤ, အဝဲသ့ၣ်တဖၣ်န့ၣ် မၤဟးဂီၤမၤလီၤပှီၢ်ကွံာ်အၡ့ရၤ, လၢညါခီအမိၢ်အပၢ်ဖံဖုသ့ၣ်တဖၣ် သူၣ်ထီၣ်ဘှီထီၣ်တံၢ်ဃာ် ပှၤလၢအၡ့ရၤယဲန့ၣ်န့ၣ် အခီပညီန့ၣ်န့ၣ် pole ယဲန့ၣ် အခီပညီတၢၣ်ထီၣ်ထီယဲ အဝဲသ့ၣ်တဖၣ်မၤလီၤပှီၢ်မၤဟးဂီၤကွံာ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 လီၤ. အဆၢဖိ 1 ဒ်ဒီးအ sentence ဖိန့ၣ် ထီစရီ ပာ်ဝဲတၢ်နီၤဖးတမံၤလီၤ. ဒီးတုၤတၢ်ခဲလၢာ်န့ၣ်ဝံၤဝဲဒီး အခီပညီန့ၣ်န့ၣ် လုၢ်ထီၣ်ပာ်စီဆှံအသး လၢကစၢ်ယွၤအဂီၢ် မၤဘူၣ် 7 နံၤ မၤကဒီး 7 နံၤ တၢ်တဖၣ်န့ၣ်ဝံၤဝဲဒီး အံၣ်စရ့လးအိၣ်ဝဲခဲလၢာ် ဟးထီၣ်ဝဲလၢယူဒၤအဝ့ၢ်တဖၣ်ပူၤ, ဒီးမၤကၢ်လီၤကလဲတၢ်ဂီၤတဖၣ်, ဒီးကူၣ်လီၤကွံာ်အၡ့ရၤတဖၣ်, ဒီးမၤလီၤပှီၢ်ကွံာ်အလီၢ်ထီၣ်ထီတဖၣ်, ဒီးတၢ်လုၢ်လီၢ်တဖၣ်လၢယူဒၤဒီးဘံၣ်ယၤမံၣ်ခဲလၢာ်အပူၤ, ဒီးလၢအ့ဖြဲၣ်ဒီးမနၤၡ့အပူၤ, တုၤအမၤဟးဂီၤကွံာ်အီၤစီၤကဖ့လ့ခဲလၢာ်န့ၣ်လီၤ. ဒီးပှၤအံၣ်စရ့လးဖိက့ၤက့ၤတုၤဆူတၢ်ဟံးဃာ်ဒၣ်ဝဲတဂၤဆူတၢ်ဟံးဃာ်ဒၣ်ဝဲစုာ်စုာ် ဆူအဝ့ၢ်ဒၣ်ဝဲအပူၤလီၤ. အခီပညီန့ၣ် အဝဲ spiritual renewal န့ၣ် spiritual သူၣ်ဂ့ၢ်သးကျိၤမၤသီထီၣ်က့ၤဝံၤဒီး အဝဲသ့ၣ်တဖၣ်န့ၣ် မၤသီထီၣ်က့ၤအတၢ်ဖံးတၢ်မၤယဲန့ၣ်, တၢ်ဖံးတၢ်မၤယဲန့ၣ် တမ့ၢ်လၢလုၢ်ထီၣ်ပာ်ထီၣ်တၢ်စုတၢ်ဝဲတၢ်ဆၢန့ၣ် ခဲခဲန့ၣ် မၤဟးဂီၤကွံာ်အခဲလၢာ်ခဲဆ့ဒီး အဝဲယဲန့ၣ်န့ၣ် က့ၤဝဲဒၣ်ဆူတဂၤအဟံၣ်တဂၤအဟံၣ်ဒၣ်ဝဲအံၤန့ၣ်လီၤ. အဝဲတၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ် မ့ၢ်ဝဲဒၣ်လုၢ်ဒိၣ်လ့ၤဝံလုၢ်တၢ်ထီ ဂီၤဟါအိၣ်ဘှံးလါထီၣ်သီအံၤန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ 10 ဒီးအဆၢဖိ 3 လီၤ. ပှၤလုၢ်တၢ်အဒိၣ် ပှၤလံၤဝံဖိသ့ၣ်တဖၣ် အဝဲသ့ၣ်တဖၣ်လုၢ်ထီၣ်တၢ်ဆူတၢ်ထီကတၢၢ်ကစၢ်ယွၤအအိၣ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ်န့ၣ် ဂီၤဒီးဟါဒီးအိၣ်ဘှံးနံၤဒီးလါထီၣ်သီ အဝဲသ့ၣ်တဖၣ်န့ၣ် အိၣ်ဒီးအတၢ်လုၢ်တၢ်ပာ်သ့ၣ်တဖၣ်လၢကစၢ်ယွၤအဂီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 10 ဒီးအဆၢဖိ 3 လီၤ. ဒီးစီၤဃံးစကံယၤပာ်လီၤပှၤလုၢ်တၢ်အဒိၣ် ဒီးပှၤလံၤဝံဖိတတီၤတတီၤဒ်အတီၤအသိး, တဂၤဒ်အတၢ်မၤအသိးကိးဂၤဒဲး, ပှၤလုၢ်တၢ်အဒိၣ်ဒီးပှၤလံၤဝံဖိလၢလုၢ်တၢ်လုၢ်မ့ၣ်အူအဂီၢ်, ဒီးလၢလုၢ်တၢ်မၤဃူမၤဖိးအဂီၢ်, ဒ်သိးအကမၤတၢ်အခ့အပှၤတၢ်, ဒီးစံးထီၣ်ပတြၢၤတၢ်သးဝံၣ်ထီၣ်တၢ်လၢယွၤအဒဲတဖၣ်အတြဲၤအပူၤလီၤ. ဒီးလၢစီၤပၤအတၢ်ဖိတၢ်လံၤဒၣ်ဝဲအပူၤန့ၣ် ပာ်လီၤစီၤပၤအဂီၢ်တၢ်လုၢ်မ့ၣ်အူအဂီၢ်, လၢဂီၤဒီးလၢဟါတၢ်လုၢ်မ့ၣ်အူအဂီၢ်, ဒီးတၢ်လုၢ်မ့ၣ်အူလၢအိၣ်ဘှံးနံၤအဂီၢ်, ဒီးလါထီၣ်သီအဂီၢ်, ဒီးလၢမၤဘူၣ်နံၤအဂီၢ်, ဒ်တၢ်ကွဲးအသးလၢတၢ်သိၣ်တၢ်သီအပူၤအသိးန့ၣ်လီၤ. အဃိသတးန့ၣ် အဝဲဒၣ်ဒ်ယွၤအတၢ်လုၢ် အတၢ်သိၣ်တၢ်သီအသိးန့ၣ်ဒီး အဝဲသ့ၣ်တဖၣ်န့ၣ် မၤဝဲဒၣ်တၢ်လုၢ်လၢဂီၤလၢဟါ အဝဲတဘိယူၢ်ဃီ, ဒီးအိၣ်ဒီးတၢ်စံးထီၣ်ပတြၢၤကစၢ်ယွၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ 20 လီၤ. တၢ်မၤလိသၢမံၤတမံၤန့ၣ် ဆံဆဲၣ်တပူစိာ်ဟံၣ်ခါ, ယွၤဆိၣ်ဂ့ၤပှၤဂီၢ်မုၢ်အါအံၤန့ၣ်လီၤ. အဝဲန့ၣ် တဲတၢ်ဘၣ်ဃးဒီးဆံဆဲၣ်ပူတပူ လၢနကဟဲစိာ်ဆူကစၢ်ယွၤအအိၣ်ဒီးကစၢ်ယွၤကဆိၣ်ဂ့ၤနၤ လၢအဒိၣ်အါအံၤန့ၣ်လီၤ. အဆၢဖိ 4 ပတုၤလၢအဆၢဖိ 13 လီၤ. ဒီးမၤလိာ်ပှၤဂီၢ်မုၢ်လၢအအိၣ်ဆိးလၢယရူၤၡလ့ၣ်အပူၤ ဒ်သိးအကဟ့ၣ်ပှၤလုၢ်တၢ်အဒိၣ်ဒီးပှၤလံၤဝံဖိလၢအဂီၢ် လၢအသးဆူၣ်ထီၣ်လၢယွၤအတၢ်သိၣ်တၢ်သီအပူၤလီၤ. ဒီးတုၤတၢ်မၤလိာ်ဟူထီၣ်သါလီၤဒီးပှၤအံၣ်စရ့လးဖိ ဟဲစိာ်တၤသၣ်ဆိ ဘၣ်ဃးဒီးဘုဧိၤဃုဧိၤ စပံးထံသိ ကနဲစီဒီးဟီၣ်ခိၣ်အကဝီၤအတၢ်အါထီၣ်တဖၣ်အါကလဲာ်, ဒီးတၢ်ခဲလၢာ်အဆံဆဲၣ်ပူတပူဟဲစိာ်ဝဲအါအါကလဲာ်လီၤ. အဃိသတးန့ၣ်န့ၣ်ဒီး တၢ်အိၣ်မူအပူၤ တၢ်လၢပကဘၣ်ဟ့ၣ်က့ၤကစၢ်ယွၤစ့န့ၣ် အိၣ်အါမးလီၤနီၤ. အဃိသတးန့ၣ် ဖဲအံၤန့ၣ် တဲဒၣ်လၢ တၤသၣ်ဆိ ဘုဃု စပံးထံသိ ကနဲစီဟီၣ်ခိၣ်အကဝီၤစ့န့ၣ်နီၤ. အဆၢဖိ 6 န့ၣ်စံး ဒီးပှၤအံၣ်စရ့လးဖိ ဒီးပှၤယူဒၤဖိလၢအိၣ်ဝဲလၢယူဒၤအဝ့ၢ်တဖၣ်အပူၤန့ၣ် ဟဲစိာ်စ့ၢ်ကီးလၢဂီၤဖံးသိဆံဆဲၣ်ဒုတဒု, ဒီးတၢ်စီဆှံလၢတၢ်ပာ်စီဆှံလၢယွၤအဂီၢ်ဆံဆဲၣ်ပူတပူ အဝဲန့ၣ်ပာ်စီဆှံတၢ်လၢကစၢ်ယွၤအဂီၢ် အဆံဆဲၣ်ပူတပူဒီးပာ်ဖှိၣ်ဝဲတပူတပူလီၤ. ဒီးလၢ 3 လါတလါန့ၣ် ပာ်ဖှိၣ်သီတၢ်အပူတဖၣ်အခီၣ်ထံး, ဒီးမၤဝံၤဝဲ လၢလါနွံလါတလါလီၤ. ဒီးတုၤစီၤဃံးစကံယၤ ဒီးပဒိၣ်ဖးဒိၣ်တဖၣ်ဟဲဝဲ, ဒီးထံၣ်ဘၣ်တၢ်ပူတဖၣ် ဒီးစံးထီၣ်ပတြၢၤယွၤ ဒီးအပှၤဂီၢ်မုၢ်အံၣ်စရ့လးလီၤ. အဃိသတးန့ၣ် စီၤပၤဒီးပဒိၣ်ကဲန့ၣ် ဟဲဒီးထံၣ်ဝဲဒၣ်လၢပှၤပာ်တံၢ်ဃာ် တၢ်လုၢ်တၢ်ပာ်လၢကစၢ်ယွၤအဂီၢ်တပူတပူဒီး အဝဲသ့ၣ်စံးထီၣ်ပတြၢၤပှၤဂီၢ်မုၢ် စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. အဆၢဖိ 9 န့ၣ်ဒီး စီၤဃံးစကံယၤသံကွၢ် ပှၤလုၢ်တၢ်အဒိၣ် ဒီးပှၤဝံၤလံဖိလၢတၢ်ပူတဖၣ်အဂ့ၢ်အကျိၤန့ၣ်လီၤ. အဝဲသ့ၣ်ပာ်ဆံဆဲၣ်ပူတပူ ဆံဆဲၣ်ပူတပူ အခီပညီသိဆံဆဲၣ်ပူတပူ ဂီၤဖံးဆံဆဲၣ်ပူတပူ အခီပညီန့ၣ် ဘုဆံဆဲၣ်ပူတပူ တၢ်သူတၢ်သၣ်စ့ ဝဲသံကွၢ်ဝဲဒၣ် တၢ်ပူဝဲအဂ့ၢ်အကျိၤလီၤ. တၢ်ပာ်ဖှိၣ် လၢပယီၤကျိာ်န့ၣ် တဲဒၣ်လၢ ပုံထားသောဥစ္စာ တၢ်လၢပှၤပူၤတံၢ်ဃာ်န့ၣ် အဆၢဖိ 15 အဝဲဖးဝံၤန့ၣ်နီၤ စီၤၡၤၡၤဒုးအပှၤဟံၣ်ဖိ ပှၤလုၢ်တၢ်အဒိၣ်အခိၣ် စီၤဂစၤရယၤ စံးဆၢတၢ်ဒီးစံးဝဲဒၣ် လၢပှၤဟဲစိာ်သီတၢ်မၤဘူၣ်ဆူယွၤအဟံၣ်ပူၤလံန့ၣ် ပတၢ်အါထီၣ်လံ. လၢညါခီန့ၣ် ပှၤတဟဲစိာ်တၢ်မၤဘူၣ်အခါန့ၣ် ပတၢ်မနုၤမးတအါ ပတၢ်မနုၤမးတအိၣ် ပှၤဟဲစိာ်တဘျီဃီန့ၣ် ပတၢ်အါထီၣ်လံ ဒီးအါထီၣ်လီၤ. အဂ့ၢ်ဒ်အံၤ, ယွၤဆိၣ်ဂ့ၤလံအပှၤဂီၢ်မုၢ်လံ, ဒီးတၢ်လၢအအိၣ်လီၤတဲာ်တဖၣ်န့ၣ် မ့ၢ်တၢ်ဖိတၢ်လံၤဂီၢ်မုၢ်အံၤလီၤ. ပှၤဟဲစိာ် ဒီးအဝဲန့ၣ်အိၣ်တ့ၢ်ဒံးဂီၢ်မုၢ်အံၤန့ၣ်လီၤ. ပတုၤလၢအဆၢဖိ 13 န့ၣ်လီၤ. ဒီးစီၤဟံးစကံယၤမၤလိာ်ဝဲ ဒ်သိးပှၤကတဲာ်ကတီၤဒၢးတဖၣ်လၢယွၤအဟံၣ်ပူၤ ဒီးတၢ်ကတဲာ်ကတီၤဝဲလီၤ. ဒီးပှၤ ဒီးပှၤဟဲစိာ်ဝဲတီတီလၢတၢ်မၤဘူၣ်တဖၣ် စံးဆၢ ဖုတဖုတဖၣ်, ဒီးတၢ်ပာ်စီဆှံအသးတဖၣ်, ဒီးပှၤလ့ၤဝံဖိ စီၤကနၤနယၤ မ့ၢ်ပှၤအခိၣ်လၢအဖီခိၣ်, ဒီးဒီပုၢ်ဝဲၢ်စီၤၡံမံၤ မ့ၢ်ပှၤခံဂၤတဂၤလီၤ. ဒီးစီၤဃံအ့လး, ဒီးစီၤဂၤ စါစယၤ, ဒီးစီၤနၤဃး, ဒီးစီၤနၤစၤအ့လး, ဒီးစီၤယရံမိၣ်, ဒီးစီၤယိၤစဘး, ဒီးစီၤအလံၤအ့လး, ဒီးစီၤယံ စမၤကယၤ, ဒီးစီၤမၤဃး, ဒီးစီၤဘနါယၤသ့ၣ်တဖၣ် မ့ၢ်ပှၤတၢ်ဖိတၢ်လံၤလၢ စီၤကနၤနယၤ ဒီးအဒီပုၢ်ဝဲၢ်စီၤၡံမိၣ်အစုအဖီလာ် လၢစီၤပၤဃံးစကံယၤ ဒီးယွၤအဟံၣ်အခိၣ်စီၤစဃၤရယၤတၢ်မၤလိာ်လီၤ. အဃိသတးန့ၣ်ဒီး ပှၤလၢအဘၣ်ကွၢ်တၢ်ဖိတၢ်လံၤယဲန့ၣ်အိၣ်အါကံလီၤ. ပှၤဟဲစိာ်တၢ်မၤဘူၣ်မၤတီၢ်ဒီးအဝဲန့ၣ်န့ၣ် ပှၤဘၣ်ဆိၣ်ဂ့ၤဆိၣ်ဝါအါမး, ဒီးပှၤဟဲစိာ်စ့ၢ်ကီးတၢ်အါမးအံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤ နီၤဖးဟ့ၣ်ပှၤစၢ်ဒီးပှၤ လုၢ်တၢ်လ့ၤဝံ မၤယွၤတၢ်, ဒီးခဲအံၤန့ၣ် အဝဲသ့ၣ်တဖၣ်န့ၣ် နီၤဖးဒီးဟ့ၣ်ပှၤ, ဒီးပှၤလၢအသးပှၢ် ပှၤလၢအစၢ် အဝဲနီၤဖးဒီးအခဲအံၤန့ၣ် အဝဲသ့ၣ်တဖၣ်န့ၣ် ဒ်တၢ်လၢအဒိးန့ၢ်ဘၣ်ဝဲအါအါအသိးန့ၣ်ဒီး အဝဲဟ့ၣ်ဝဲဒၣ် လုၢ်တၢ်လ့ၤဝံ မၤယွၤတၢ်အံၤန့ၣ်လီၤ. အဝဲသ့ၣ်တဖၣ်နီၤဖး ဒီးဟ့ၣ်လီၤဝဲ ဒ်ပှၤလၢအသးပှၢ်အသိး ပှၤလၢအသးစၢ်အသိး, ဒီးအဝဲန့ၣ်ပှၤလုၢ်တၢ်ဒိၣ် ပှၤလ့ၤဝံဖိသ့ၣ်တဖၣ် အတၢ်မၤကစၢ်ယွၤအတၢ်အံၤန့ၣ်လီၤ. အဆၢဖိ 14 ပတုၤလၢ 19 လီၤ. ဒီးပှၤလ့ၤဝံဖိစီၤယံးမနၤအဖိခွါစီၤကိရ့ၣ် ပှၤပၢၤပဲတြီလၢမုၢ်ထီၣ်တခီတဂၤ အိၣ်ဝဲလၢတၢ်မၤဘူၣ်ဒၣ်ယွၤတဖၣ်အဖီခိၣ်, ဒ်သိးအကဟ့ၣ်နီၤဖးတၢ်မၤဘူၣ်ယွၤတဖၣ်, ဒီးတၢ်စီဆှံကတၢၢ်တဖၣ်န့ၣ်လီၤ. အဃိသတးန့ၣ် တၢ်လၢပှၤဟဲစိာ်မၤဘူၣ်ယွၤယဲန့ၣ်န့ၣ် အဝဲစ့ၢ်န့ၣ် အဝဲသ့ၣ်ကဘၣ်နီၤဖးက့ၤဝဲဒၣ်. ဒီးလၢအဝဲဒၣ်အဖီလာ်န့ၣ် အိၣ်ဝဲဒၣ်ဒီးစီၤဂ့ၤဒ့ၣ်, ဒီးစီၤမံနယၤမံၤ, ဒီးစီၤယ့ၤၡူ, ဒီးစီၤၡမါယၤ, ဒီးစီၤအမရယၤ, ဒီးစီၤၡကါနယၤသ့ၣ်တဖၣ် ပှၤလုၢ်တၢ်အဒိၣ်အဝ့ၢ်ပူၤလၢအလီၢ် လၢတၢ်ပာ်အီၤ ဒ်သိးအကနီၤဖးဟ့ၣ်တၢ်လၢအဒီပုၢ်ဝဲၢ်တတီၤတတီၤအဒိၣ်ဒီးအဆံးလီၤ. အဝဲန့ၣ်န့ၣ် ပှၤစ့ၢ်န့ၣ် ဘၣ်နီၤဟ့ၣ်က့ၤတၢ်အဒိၣ်အဆံး, ဒီးလၢအဝဲသ့ၣ်အပိာ်ခွါတဖၣ်အထူအထံးအမဲာ်ညါန့ၣ် ပှၤလၢအသးပှၢ် 3 နံၣ်ဒီးအါနံၣ်အန့ၣ်တက့ၢ်. ကယဲၢ်ပှၤလၢအဟဲနုာ်လၢယွၤအဟံၣ်ပူၤတဂၤလၢ်လၢ် ဟ့ၣ်ဝဲအဂီၢ်တနံၤအဂီၢ်တနံၤအဂီၢ်လၢအမၤတၢ်လၢအတၢ်ကွၢ်အဃိ ဒ်အတီၤတတီၤတတီၤအသိးန့ၣ်လီၤ. အဃိသတးန့ၣ်ဒီး ပှၤလၢအသးပှၢ် 3 နံၣ် အါနံၣ်အဖီခိၣ်စ့ၢ်ကီးန့ၣ် လၢတနံၤအဂီၢ်တနံၤအဂီၢ် ဒ်အမၤတၢ်အပတီၢ်အသိးန့ၣ်ဒီး ဟ့ၣ်ဝဲဒၣ်အံၤန့ၣ်လီၤ. အဆၢဖိ 10 န့ၣ် ဟ့ၣ်ဝဲလၢပှၤလၢပှၤလုၢ်တၢ်ဒိၣ်အကျါအထူအထံး ဒ်အပၢ်ဟံၣ်ဖိ ပှၤလ့ၤဝံဖိအသးပှၢ်အနံၣ် 20 ဒီးအါနံၣ်အန့ၣ်တက့ၢ်. လၢအတၢ်ကွၢ်အပူၤ ဒ်တတီၤတတီၤအသိးန့ၣ်လီၤ. ဒီးအဝဲဟ့ၣ်ဝဲဒၣ် ဒီးပှၤလၢအသးပှၢ်အနံၣ် 20 ဒီးလၢအဆၢဖိ 11 ဒီးလၢဖိဒံဖိသၣ်ခဲလၢာ် အဖိအမါအဖိခွါ ဒီးအဖိခွါ ဒီးအဖိမုၣ်သ့ၣ်တဖၣ် အထူအထံးလၢတၢ်အိၣ်ဖှိၣ်ခဲလၢာ်အကျါန့ၣ်လီၤ. အဂ့ၢ်ဒ်အံၤ, မၤစီဆှံအသးလၢတၢ်စီဆှံအပူၤလၢအလီၢ်လၢတၢ်ပာ်အီၤအပူၤလီၤ. အဃိသတးန့ၣ်ဒီး နမ့ၢ်ဟဲမၤစီဆှံနသး ဒ်နဒူၣ်ဖိထၢဖိတတီၤဘၣ်တတီၤအသိးစ့ၢ်ကီးန့ၣ်ဒီး အဝဲအံၤန့ၣ်န့ၣ် ပှၤနီၤဟ့ၣ်တၢ်လၢနၤလီၤ. အဆၢဖိ 19 န့ၣ် ဒီးလၢစီၤအၤဟရိၣ်အဖိခွါအကျါ ပှၤလုၢ်တၢ်ဒိၣ်တဖၣ်အိၣ်ဝဲလၢဟီၣ်ခိၣ်ဂီၤတဖၣ်အဝ့ၢ်အီၣ်တၢ်စီၤလၤ လၢဝ့ၢ်ကိးပူၤန့ၣ် ပှၤလၢပစံးတ့ၢ်အမံၤသ့ၣ်တဖၣ်ဟ့ၣ်ဝဲလၢအဂီၢ် လၢပှၤပိာ်ခွါခဲလၢာ် လၢပှၤလုၢ်တၢ်အဒိၣ်အကျါ ဒီးကယဲၢ်ပှၤလၢတၢ်ဂ့ၢ်အထူအထံး လၢပှၤလ့ၤဝံဖိအကျါခဲလၢာ်လီၤ. အဃိသတးန့ၣ်ဒီး ကွၢ်က့ၤအထူအထံးအတၢ်လီၤစၢၤလီၤသွဲၣ်အမံၤအသၣ်ဒီးအခီပညီန့ၣ်န့ၣ် ဟ့ၣ်က့ၤဝဲဒၣ်လၢဟီၣ်ခိၣ်ဂီၤအီၣ်ဆၣ်အလီၢ် လၢပှၤလ့ၤဝံဖိသ့ၣ်တဖၣ်အဂီၢ်အံၤန့ၣ်လီၤ. နီၤဖးဟ့ၣ်ပှၤစၢ်ဒီးပှၤလုၢ်တၢ်လ့ၤဝံ မၤယွၤတၢ်, ပှၤလုၢ်တၢ်ဒိၣ် ပှၤလ့ၤဝံဖိလၢအမၤယွၤတၢ်သ့ၣ်တဖၣ်စ့ၢ်ကီးန့ၣ် ဘၣ်တၢ်နီၤဖးဟ့ၣ်အဝဲသ့ၣ်လီၤ. တၢ်မၤလိယဲၢ်ခါတခါန့ၣ် က့ယါယွၤမဲာ်မ့ၢ်ပှၤတီ သးဒီဖျၢၣ်ညါမၤဘီၣ်ထီၣ်ညီအံၤန့ၣ်လီၤ. အဆၢဖိ 21 ဒုဒီးပဖးဝံၤန့ၣ် က့ယါ စီၤဃံးစကံယၤန့ၣ် ယွၤမဲာ်မ့ၢ်ပှၤတီ faithful န့ၣ် သးဒီဖျၢၣ်မၤဘီၣ်ထီၣ်ညီအံၤန့ၣ်လီၤ. အဆၢဖိ 20 ဒီးစီၤဃံးစကံယၤ မၤတၢ်န့ၣ် လၢပှၤယူဒၤဖိခဲလၢာ်အကျါ, ဒီးမၤတၢ်အဂ့ၤအဝါ ဒီးအတီအလိၤ ဒီးအမ့ၢ်အတီ လၢယွၤအကစၢ်အမဲာ်ညါလီၤ. ဒီးကယဲၢ်တၢ်မၤလၢအမၤထီၣ်သီလၢယွၤအဟံၣ်တၢ်မၤအပူၤ, ဒီးလၢတၢ်သိၣ်တၢ်သီအပူၤ, ဒီးလၢတၢ်မၤလိာ်အပူၤ, ဒ်သိးကဃုကစၢ်အမံၤ, ကစၢ်တမံၤလၢ်လၢ်န့ၣ် မၤဝဲလၢသးဒီဖျၢၣ်ညါ, ဒီးဘီၣ်ထီၣ်ညီထီၣ်ဝဲလီၤ. အဃိသတးန့ၣ် နဘၣ်မၤလၢနတၢ်သးတီ, ဒီးနဘၣ်မၤလၢနသးဒီဖျၢၣ်ညါ, ဒီးနဃုကစၢ်ယွၤ, ဒီးလၢနမၤတၢ်လၢယွၤအဟံၣ်အဂီၢ်, ဒီးလၢနတၢ်မၤခဲလၢာ်အပူၤန့ၣ် အဝဲ နမ့ၢ်မၤလၢနသးဒီဖျၢၣ်ညါဒီး နမ့ၢ်မၤလၢနတၢ်သးတီအပူၤန့ၣ်ဒီး အဝဲန့ၣ်န့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါ ဒီးကဘီၣ်ထီၣ်ညီထီၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပမၤလိဘၣ် စီၤပၤတဂၤအဂ့ၢ်ဒီး အဝဲကျဲးစၢးမၤတၢ်ခဲလၢာ်ခဲဆ့ လၢယွၤအတၢ်လုၢ်ဟံၣ်အဂီၢ်, ဒီးလၢတၢ်နီၤဟ့ၣ်လီၤတၢ်လၢပှၤလၢအမၤယွၤအတၢ်မၤသ့ၣ်တဖၣ်အဂီၢ်, လၢတၢ်ဂီၤကစၢ်ယွၤဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ်, ဒီးပမ့ၢ်မၤတၢ်လၢကစၢ်ယွၤအဂီၢ်ဒီး ကစၢ်ယွၤကနီၤဟ့ၣ်တၢ်လၢပဂီၢ်လီၤ. ပကမၤတၢ်အိၣ်ဒီးတၢ်သးတီ တၢ်သးကဆှီ, ဒီးမၤတၢ်လၢသးဒီဖျၢၣ်ညါလၢကစၢ်ယွၤအဂီၢ်ကသ့ဒၣ်ဝဲန့ၣ်, မၤစၢၤက့ၤပှၤ ပထံပကီၢ်, တၢ်အိၣ်သး တၢ်ကီတၢ်ခဲ တၢ်တမံၤတံာ်တာ် တၢ်ဘၣ်ကိၢ်ဘၣ်ဂီၤ, တၢ်ဃ့ၢ်မှံဟးဖျိး တၢ်သံတၢ်ပှၢ်, တၢ်လီၤမုၢ်လီၤမၢ်သ့ၣ်တဖၣ် ကစၢ်ထံၣ်ကစၢ်သ့ၣ်ညါခဲလၢာ်လီၤ. ကစၢ်ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ ဆှၢက့ၤပှၤ ဒ်တၢ်ဘၣ်ကစၢ်အသးအသိး ဆူတၢ်လၢတၢ်ပှဲၤ လၢနတၢ်လၢတၢ်ပှဲၤဒၣ်နဲအပူၤ, ထဲလၢနဖိယ့ၣ်ၡူးခရံာ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ